the Bible, holy message shining. Thy light shall guide me in the narrow way. Precept and promise, law and love combining, till night shall vanish in eternal day. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ October ထီၣ် 2 သီ 2021, ဒီးပကမၤလိသကိး 1 ၡမူၤအ့လး အဆၢဒိၣ် 28 အဆၢဖိ 1 ပလၢ 25 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နအံးထွဲကွၢ်ထွဲပှၤ နပၢနဆှၢပှၤပၢၢ်တုၤလၢလါ 10 လါတလါ, ဒီးခံသီတသီတၢ်ဘျုးလီၤ. ဒီးတနံၤညါအံၤပအိၣ်ကတဲာ်ကတီၤပသး လၢပကမၤလိကစၢ်ယွၤကလုၢ်ကထါ ကစၢ်ကအိၣ်ဒီးပှၤ ကစၢ်ဆိၣ်ဂ့ၤက့ၤပှၤ, နကလုၢ်နကထါကလ့ကပီၤပကျဲ ကဟ့ၣ်ပှၤတၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါ, ခွဲးသိၣ်ခွဲးပျီက့ၤပသး လူလီၤနသးမုၢ်စီဆှံဒီးဒုးကပီၤထီၣ်က့ၤပှၤ လၢနကလုၢ်နကထါတၢ်မ့ၢ်တၢ်တီအဃိ, ကသ့န့ၣ်မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. 1 ၡမူၤအ့လး အဆၢဒိၣ် 28 အဆၢဖိ 1 ပလၢ 25 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, စီၤလူးသံကွၢ်သံကလၤ, ယွၤထုးကွံာ်ဘီမုၢ်လၢနၤ. စီၤပၤစီၤစီလူး အဝဲဒၣ်သံကွၢ်တၢ်ကမၤအသးဆူညါ လၢကစၢ်ယွၤ, ကစၢ်ယွၤတစံးဆၢ, သံကွၢ်ဝဲဒၣ်လၢဝံတဖၣ်, ဒီးပှၤလုၢ်တၢ်အဒိၣ်, ပှၤလုၢ်တၢ်အဒိၣ်တစံးဆၢ, ဒီးလၢခံဒီးအဝဲလဲၤသံကွၢ်ဝဲဒၣ်လၢပှၤလၢအထံၣ်, ပှၤသံကလၤ, ပှၤအမဲာ်ထံၣ်, ပှၤသံကလၤ, ဒီးအဝဲဒီးဒိးန့ၢ်ဘၣ်တၢ်စံးဆၢလၢ ကစၢ်ယွၤထုးကွံာ်ဘီမုၢ်လၢအအိၣ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 16, 17 လီၤ. အဆၢဖိ 16, 17 န့ၣ်စံးဝဲဒၣ်, ဒီးစီၤၡမူၤအ့လးစံးဝဲဒၣ်, မ့ၢ်ယွၤလဲၤသဒၣ်လံနၤ, ဒီးကဲထီၣ်လံနဒုၣ်နဒါဒီး, နသံကွၢ်ယၤမ့ၢ်ဘၣ်မနုၤလဲၣ်. ယွၤမၤလၢအဂီၢ်ဒ်အကတိၤတၢ် ဒီးယစုပူၤအသိးန့ၣ်လီၤ. အဂ့ၢ်ဒ်အံၤ, ယွၤထုးထီၣ်ကွံာ်လံ ဘီမုၢ်လၢနစုပူၤ, ဒီးဟ့ၣ်လီၤအီၤလၢပှၤလၢနဃၢၤစီၤဒၤဝံးလံလီၤ. အဝဲန့ၣ်မ့ၢ်ဝဲဒၣ် ပှၤပိာ်မုၣ်လၢအထံၣ်ပှၤသံကလၤတဂၤန့ၣ် အဝဲကိးထီၣ်ဝဲဒၣ် ဝံၡမူၤအ့လး, ဒီးစီၤၡမူၤအ့လးန့ၣ်စံးဆၢအီၤ လၢကစၢ်ယွၤထုးထီၣ်ကွံာ် ဘီမုၢ်လၢအအိၣ်အံၤန့ၣ်လီၤ. ဒီးအဝဲနာ်ဝဲစ့ၢ်ကီးအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် နတၢ်အိၣ်မူ အတၢ်မၤအသးဆူညါအဂီၢ်န့ၣ် နကသံကွၢ်တၢ်ဒီးမတၤလဲၣ်. နတၢ်အိၣ်မူအတၢ်မၤအသးဆူညါန့ၣ် အိၣ်လၢမတၤအစုပူၤလဲၣ်. နကပာ်လၢမနုၤမတၤတဂၤအစုပူၤလဲၣ်ဒီး နကသံကွၢ်တၢ်လၢမတၤတဂၤအအိၣ်လဲၣ်. နတၢ်အိၣ်မူတၢ်ကမၤအသးဆူညါန့ၣ် နကပာ်လၢထံဂ့ၢ်ကီၢ်ဂ့ၢ်အတၢ်အိၣ်အသးတၢ်မၤအသးအညါပူၤဧါ. မ့တမ့ၢ်အဃိသတးန့ၣ် နတၢ်အိၣ်မူတၢ်မၤဆူညါန့ၣ် နကပာ်လၢကျိၣ်စ့ တၢ်ဖံးအီၣ်မၤအီၣ် နဖံးအီၣ်မၤအီၣ်တၢ်အဆင့်မီပြည့်ဒုဒီး အခီပညီန့ၣ်န့ၣ် နတၢ်အိၣ်မူန့ၣ်ကဂ့ၤလီၤ. နကပာ်လၢတၢ်ဖံးအီၣ်မၤအီၣ်အစုပူၤဧါ, တၢ်အိၣ်အသးအစုပူၤဧါ, တၢ်ဆဲးတၢ်လၤအစုပူၤဧါ, တၢ်လဲၤထီၣ်လဲၤထီအစုပူၤဧါ, အခီပညီန့ၣ် ကသံၣ်ကသီ ကသံၣ်သရၣ်ယဲ အံးထွဲကွၢ်ထွဲနၤမ့ၢ်ဂ့ၤဒုဒီး အဝဲနကအိၣ်ဆူၣ်အိၣ်ချ့အီၤလီၤ. အခီပညီနကပာ်ဒီးနတၢ်အိၣ်မူလၢမတၤအစုပူၤလဲၣ်, အဝဲအံၤန့ၣ် တၢ်ကတိၤလၢညါ မ့ၢ်တၢ်လၢအရ့ဒိၣ်ဝဲအံၤန့ၣ်လီၤ. အဝဲအံၤန့ၣ်န့ၣ် တၢ်သံကွၢ်မ့ၢ်ဝဲ တၢ်ကထီၣ်တၢ်ဒုး လၢညါခီဒုဒီး အဝဲအံၤအီၤန့ၣ် စီၤပၤစီၤစီလူးအီၤန့ၣ် မ့ၢ်သံကွၢ်တၢ်န့ၣ် ကဘၣ်ထီၣ်တၢ်ဒုးဧါ တဘၣ်ထီၣ်တၢ်ဒုးဧါ ဒ်န့ၣ်စ့ အဆၢဒိၣ် 27 ညါပူၤန့ၣ်န့ၣ် မ့ၢ်တၢ်လူၤမၤန့ၢ်က့ၤ ယွၤအခ့အပှၤစီၤဒၤဝံး, အဝဲဒၣ်န့ၣ် လူၤမၤန့ၢ်က့ၤဝဲဒၣ် အဆၢဖိ 28 န့ၣ်န့ၣ် လူၤမၤန့ၢ်က့ၤယွၤတၢ်စံးဆၢ, အဝဲဒၣ်အဲၣ်ဒိးဒိးန့ၢ်ဘၣ်ယွၤတၢ်စံးဆၢ, ဒီးအဝဲဒၣ်ဒိးန့ၢ်ဘၣ်လၢကစၢ်ယွၤအအိၣ်တသ့ဘၣ်, ဒီးလၢခံန့ၣ်ဒီး အဝဲလဲၤဝဲဒၣ်လၢ ပှၤလၢအထံၣ်ပှၤသံ, ပှၤအမဲာ်ထံၣ်ပှၤသံအကလၤအံၤန့ၣ်လီၤ. ပမ့ၢ်ဘၣ်တဲအီၤန့ၣ်န့ၣ် စီၤစီလူးအတၢ်အိၣ်မူန့ၣ်န့ၣ် ကဲထီၣ်က့ၤတၢ်ကီတၢ်ခဲ တနဲၣ်နဲၣ်လီၤ. စးထီၣ်လၢ အခီပညီန့ၣ် ယွၤအသးဟးထီၣ်ကွံာ်လၢအလိၤဒီးသးအၢ ဟဲနုာ်လီၤလၢအလိၤန့ၣ် အဝဲကဲထီၣ်က့ၤတၢ်ကီတၢ်ခဲ လၢထံဖိကီၢ်ဖိအဂီၢ် ပှၤလုၢ်တၢ်အဒိၣ်အဂီၢ် ခဲလၢာ်ခဲဆ့န့ၣ် အဝဲမၤသံမၤဝီဝဲဒ်န့ၣ် စါယဲန့ၣ်နီၤ. အဃိသတးန့ၣ်န့ၣ်ဒီး အဝဲကဲထီၣ်ဝဲဒၣ် the living devil လီၤ. အကီၢ်မုၣ်ကီၤလံၢ်လၢအမူ, အမူတဂၤဒီးဟးလူၤမၤကီမၤခဲ among the chosen people လီၤ. The living devil among the chosen people လီၤ. လၢပှၤဂီၢ်မုၢ်အဂီၢ်, လၢပှၤလုၢ်တၢ်အဒိၣ်အဂီၢ်, လၢစီၤဒၤဝံးအဂီၢ်, ဝံအဂီၢ်, ဒီးအခဲအံၤန့ၣ်န့ၣ် ဝံလၢအမူအဂီၢ်, ဝံလၢအသံအဂီၢ်, ပိာ်မုၣ်လၢအထံၣ်ပှၤသံအကလၤအဂီၢ်, ဒီးကဲထီၣ်တၢ်ကီတၢ်ခဲလၢမုၢ်မဆါတနံၤညါ ပဝဲလၢအစူၢ်က့ၤနာ်က့ၤတၢ်, ဒီးပဝဲတနီၤန့ၣ် ပစံးန့ၣ်လၢ ဝံမုၣ်တဲတၢ်ဝဲန့ၣ်န့ၣ် မ့ၢ်တၢ်အနီၢ်ကီၢ်လီၤ. စီၤၡမူၤအ့လးဟဲထီၣ်ဝဲဒၣ်လၢဟီၣ်ခိၣ်လာ်အညါပူၤ ပှၤတနီၤနာ်ဝဲဒ်န့ၣ် ဘၣ်မနုၤအဃိသတးလဲၣ်န့ၣ် အတၢ်ကတိၤယဲန့ၣ်မ့ၢ်ဝဲတီဝဲ အဃိသတးန့ၣ်ဒီး ပဒီးပှၤတနီၤန့ၣ်နာ်ဝဲဒၣ်လၢ တၢ်ဝဲတမ့ၢ်ဘၣ် အိၣ်ဒၣ်မုၣ်ကီၤလံၢ် အဃိသတးကဲထီၣ်က့ၤတၢ်ကီတၢ်ခဲ လၢပကနီၤဖးက့ၤ ထူဂ့ၢ်ယွၤကျိၤအဂီၢ် လၢမုၢ်မဆါတနံၤအံၤလၢပဝဲသ့ၣ်တဖၣ်အဂီၢ်ဒၣ်လဲာ်န့ၣ်လီၤ. အဃိသတးန့ၣ်ဒီးပတၢ်အိၣ်မူ ပသုတပာ်လီၤ ပတၢ်အိၣ်မူလၢတၢ်အၢတၢ်သီတၢ်ခံးတၢ်နၤ တၢ်တတုၤထီၣ်တထီၣ်ဘးသ့ၣ်တဖၣ် အဖီလာ် ရာသီဥတု မ့ၢ်ဂ့ၤဒ်ဒီး အခီပညီထူစံၣ်ထူပှဲၤဒီး အခီပညီန့ၣ်န့ၣ် ဘၣ်မုာ်ဘၣ်ခုၣ်န့ၣ် တၢ်ပှ့ၤတၢ်ကလံၤမ့ၢ်ဂ့ၤအီၤန့ၣ် ဘုပှ့ၤဃုပှ့ၤမ့ၢ်ဂ့ၤအီၤန့ၣ်ဒီး အခီပညီပဆါဘၣ်ဘုအိၣ်ဃုာ် ပှၤတနီၤန့ၣ်ပာ်လီၤ အတၢ်အိၣ်မူလၢ စီးပွားရေး အဖီခိၣ် လူမှုရေး အဖီခိၣ် နိုင်ငံရေး အဖီခိၣ် တိုးတက်ရေး အဖီခိၣ် ပှၤတနီၤနီၤ ပာ်လီၤအတၢ်လၢ ဘာသာနဲ့ သာသနာ အခီပညီန့ၣ် ဘာသာ သာသနာ ကဂ့ၤအဂီၢ်ဒီး ကျဲးစၢးဒီးမၤဝဲအတၢ်ဆဲးတၢ်လၤအံၤဒ်န့ၣ်အသိးန့ၣ်လီၤ. အဃိသတးန့ၣ်န့ၣ်ဒီး ပတၢ်အိၣ်မူန့ၣ်န့ၣ် ပကပာ်လီၤ လၢမနုၤအစုပူၤလဲၣ်, ပကသံကွၢ်တၢ်လၢမတၤလဲၣ်. အဃိသတးန့ၣ်ဒီး တၢ်မၤလိတၢတမံၤအံၤန့ၣ်န့ၣ် ဒၤဝံးဒုးက့ၤဂီၤတၢ်ပျဲ, စီၤလူးသံကွၢ်ယွၤတတဲာ်. အခီပညီ စီၤဒၤဝံးအံၤန့ၣ်န့ၣ် အဝဲလဲၤဒၣ်ဆူပှၤဖလံးစတံဖိအအိၣ်ဒီးလဲၤအိၣ်ခူသူၣ်ဝဲဒၣ် လၢအခီပညီန့ၣ်န့ၣ် ပှၤဖလံးစတံဖိ စီၤကံၣ် ပှၤကၤသးဖိ, ပှၤကၤသးအံၤန့ၣ် အဝဲစီၤစီလူးအဝ့ၢ်လီၤ. ပှၤကၤသးဖိ စီၤကံၣ် စီၤပၤစီၤကံၣ်အိၣ်, ဒီးအဝဲပှၤဟ့ၣ်အီၤတၢ်ပျဲလီၤ. အခီပညီန့ၣ် စီၤပၤန့ၣ် okay နမ့ၢ်ဒုးတၢ်ဒီး လၢပအိၣ်တခီဒီး ဒုးက့ၤပှၤခဲလၢာ်ခဲဆ့, နပှၤကလုာ်ဂ့ၤ ပှၤလၢအိၣ်လၢတၢ်လီၢ်အပူၤဝဲန့ၣ်န့ၣ် ဒုးက့ၤခဲလၢာ်ခဲဆ့ ပှၤတူၢ်လိာ်အီၤကကနၤနၤလီၤ. အဃိသတးန့ၣ် ပမၤထါဒီးပစံးလၢ ဒၤဝံးဒုးက့ၤဂီၤတၢ်ပျဲ, ဒုးက့ၤဝဲဒၣ်အပှၤဂီၢ်မုၢ်ဒၣ်ဝဲလီၤ. အဝဲန့ၣ်န့ၣ် ကၤသးအစီၤပၤ အဝဲန့ၣ် ဟ့ၣ်အီၤတၢ်ပျဲလီၤ. စီၤအၤကံၣ် ဟ့ၣ်အီၤတၢ် စီၤလူးသံကွၢ် ယွၤတတဲာ်. အဝဲန့ၣ်အဆၢဖိ 1 ပလၢအဆၢဖိ 6 လီၤ. ဒီးတၢ်လၢမုၢ်တနံၤတၢ်မၤအသးလၢပှၤဖလံးစတံဖိဒုးအိၣ်ဖှိၣ်ရိဖှိၣ်အသုးမုၢ်တဖၣ် လၢဒုးသုးအဂီၢ် ဒ်သိးအကဒုးတၢ်ဒီးအံၣ်စရ့လးလီၤ. ဒီးစီၤအၤကံၣ်စံးဘၣ်စီၤဒၤဝံး, သ့ၣ်ညါသပှၢ်တၢၢ်လၢ နကလဲၤထီၣ်ဒီးယၤလၢတၢ်ဒုးအဂီၢ် နဲဒၣ်ဒီးပှၤကညီတဖၣ်လီၤ. အခီပညီန့ၣ်န့ၣ် စီၤအၤကံၣ်အံၤနာ်န့ၢ်စီၤဒၤဝံးလၢလၢာ်ဆ့ဆ့လီၤ. Okay လၢညါခီဒုဒီး စီၤဒၤဝံးန့ၣ် ပျံၤတဘျီဃီဒီး ဘၣ်မၤပျုၢ်သး ဒ်ပှၤအပျုၢ်အသိး, ဒီးခဲအံၤဒုဒီးပှၤနာ်န့ၢ်အီၤလီၤ. အဆၢဖိ 10 ဆူညါန့ၣ်န့ၣ် ဒီးစီၤဒၤဝံးစံးဘၣ်စီၤ, မၤသးဒ်န့ၣ်ဒီး နကသ့ၣ်ညါတၢ်လၢနခ့နပှၤ မၤကသ့န့ၣ်လီၤ. အခီပညီန့ၣ် ယဲအိၣ်ဒီးတၢ်သ့တၢ်ဘၣ် နကထံၣ်ဘၣ်ယစွန်း ဒ်န့ၣ်စ့ၢ်နီၤ. စီၤအၤကံၣ်စံးဘၣ်စီၤဒၤဝံး, မၤသးဒ်န့ၣ်ဒီး ယကပာ်နၤလၢပှၤကွၢ်ယခိၣ် ကိးမုၢ်နံၤမုၢ်နၤဒဲးလီၤ. အခီပညီန့ၣ်န့ၣ် နကကဲထီၣ်က့ၤယပျဲၢ်တစိၤဒၣ်လီၤ. Okay မၤအဂ့ၤကတၢၢ်ဒီး အခဲအံၤန့ၣ်န့ၣ် တဘဲမွ့ဒီး နကကဲထီၣ်ယပျဲၢ် ကိးမုၢ်နံၤမုၢ်နၤဒဲးလီၤ. ဒီးစီၤၡမူၤအ့လးသံတ့ၢ်ဝဲ, ဒီးအံၣ်စရ့လးဟီၣ်လၢအဃိခဲလၢာ်ဒီးခူၣ်လီၤကွံာ်လၢရၤမၤ အဝ့ၢ်ဒၣ်ဝဲအပူၤလီၤ. ဒီးစီၤစီလူး သုးကွံာ်လံပှၤလၢအအိၣ်ဒီးပှၤသံအကလၤဒီးပှၤမဲာ်ထံၣ်ဝံတဖၣ် လၢထံဧိၤကီၢ်ဧိၤအပူၤန့ၣ်လီၤ. ကစၢ်ယွၤ တအဲၣ်ဒိးဝဲဒၣ်လၢ အခီပညီန့ၣ်န့ၣ် ပှၤမဲာ်ထံၣ် ပှၤသံပှၤ ပှၤဃိာ်တၢ်ယီတၢ် တၢ်ဝဲဆၢတဘၣ်အိၣ်ဘၣ်. ဒီးစီၤစီလူးစ့ၢ်ကီးန့ၣ်ဒီး အဝဲဒၣ်မၤရှဲမၤလဲကွံာ်တၢ်သ့ၣ်တဖၣ်န့ၣ် ခဲလၢာ်ခဲဆ့ဝံၤလံလီၤ. အဆၢဖိ 4 ဒီးပှၤဖလံးစတံအိၣ်ဖှိၣ်ရိဖှိၣ်ဒီးလဲၤဆူသုးဒဲလၢၡူန့ၣ်အပူၤ, ဒီးစီၤစီလူးဒုးအိၣ်ဖှိၣ်ရိဖှိၣ်အံၣ်စရ့လးခဲလၢာ်ဒီးသူၣ်လဲဒၢက့လဘိအလိၤလီၤ. အခီပညီန့ၣ် ပှၤဆံဖုန့ၣ်န့ၣ် ကဒုးလီၤအသးလီၤ အိၣ်လၢတဂၤတခီတဂၤတကပၤလီၤ. ဒီးစီၤစီလူးထံၣ်ဘၣ်ပှၤဖလံးစတံဖိသူၣ်ဒဲအလီၢ် ပျံၤတၢ်ဖုးတၢ် ဒီးအသးကနိးဒိၣ်မးလီၤ. ဒီးစီၤစီလူးသံကွၢ်တၢ်လၢယွၤ, ဒီးလၢတၢ်မံမီၢ်ဂ့ၤဂ့ၤ, လၢအူရံၣ်ဂ့ၤ, ဝံတဖၣ်ဂ့ၤ ယွၤတစံးဆၢဘၣ်အီၤဘၣ်. အူရံၣ်အီၤန့ၣ်န့ၣ် အူရံၣ်တူမံၤန့ၣ်န့ၣ် အဝဲအိၣ်ဝဲဒၣ်လၢ အ့ဖီၣ်ညါပူၤ အ့ဖီၣ် ဆ့ကၤထၢၣ်ညါအဝဲန့ၣ်န့ၣ် တၢ်စီဆှံလၢနကဖးက့ၤ တၢ်ကမၤအသးအဂီၢ်လီၤ. ဘၣ်ဆၣ်က့န့ၣ်ဒီး သံကွၢ်တၢ်လၢယွၤဒီးယွၤတစံးဆၢ လၢတၢ်မံမီၢ်စ့ၢ်ကီး ကစၢ်ယွၤထံၣ်အီၤတၢ်မံမီၢ်ဧၢ, လၢအူရံၣ်တူမံၤစ့ၢ်ကီးန့ၣ် လၢဝံတဖၣ်စ့ၢ်ကီးန့ၣ်ဒီး တဒိးန့ၢ်ဘၣ်တၢ်စံးဆၢဘၣ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး ကလီအကျိာ်န့ၣ်တဲဒၣ်လၢ I will make you my bodyguard for life. အဝဲအံၤန့ၣ်န့ၣ် စီၤအၤကံၣ်အီၤန့ၣ် နာ်န့ၢ်ဝဲဒၣ် စီၤဒၤဝံးတဘျီဃီဒီးတဲဒၣ်လၢ ယကမၢနကဲယ bodyguard for life လီၤ. အခီပညီန့ၣ်န့ၣ် ပသးမံတတီလီၤပသး ပမံလီၤဖးလီၤပသးန့ၣ် ပကဲက့ၤပှၤဂၤအခ့အပှၤ ဒုၣ်ဒါအခ့အပှၤ အခီပညီန့ၣ်န့ၣ် ပသးသမူဒီတစိၤအံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်မ့ၢ်ဝဲဒၣ် ပိာ်မုၣ်ထံၣ်ပှၤသံကလၤ, စီၤလူးလဲၤဝဲလၢမုၢ်နၤ. မ့ၢ်လၢစီၤပၤစီၤစီလူးတဒိးန့ၢ်ဘၣ်တၢ်စံးဆၢလၢကစၢ်ယွၤအအိၣ်အဃိသတးန့ၣ်ဒီး လၢမုၢ်နၤန့ၣ် အဝဲလဲၤဝဲဒၣ် ဆူပိာ်မုၣ်လၢအထံၣ်ပှၤသံ ပှၤမဲာ်ထံၣ်ပှၤသံကလၤလီၤ. အဝဲအံၤန့ၣ် စီၤစီလူးန့ၣ် မၤသံကွံာ်ဝဲဒၣ်ပှၤအိၣ်ဒီးပှၤသံကလၤ ပှၤအမဲာ်ထံၣ်ဝံ အထဲလၢ အောက်လမ်း စဲးန့ၣ် တၢ်ခံးအတၢ်ဖံးတၢ်မၤစဲးန့ၣ် အဝဲမၤကဆှီထီၣ်က့ၤတၢ်ဝဲခဲလၢာ်ခဲဆ့ဝံၤလံလီၤ. အဝဲအဆၢဖိ 3 န့ၣ် ပာ်ဖျါဒ်န့ၣ် တၢ်လၢ ပိာ်မုၣ်ထံၣ်ဝံအံၤန့ၣ်န့ၣ် အိၣ်လၢ Endor ဝ့ၢ်ဂ့ၤဒိၣ် အဝဲကံလဘိကယံၤဝဲဒၣ်လၢအဝဲအိၣ်တၢ်အလီၢ်န့ၣ် 15 မံလး, ဒီးအဝဲလဲၤဝဲဒၣ်လၢမနၤခီလီၤ. လဲၤဝဲဒၣ်လၢတၢ်ခံးကျါလၢမနၤခီ, ဒီးပိာ်မုၣ်တဂၤန့ၣ်န့ၣ်ဒီး ပှၤရှဲကွံာ်လဲကွံာ် ပှၤမၤသံပှၤမဲာ်ထံၣ်ဝံကလၤဘၣ်ဆၣ်က့န့ၣ်ဒီး ပိာ်မုၣ်တဂၤန့ၣ် လဲၤအိၣ်လၢတၢ်လီၢ် လၢအမၤသးအသနၢၣ်ဒီး အခီပညီန့ၣ် ပှၤလူၤအီၤတချုးဒီး အဝဲအိၣ်မူတ့ၢ်ဝဲ, ဒီးပှၤဟ့ၣ်အီၤတၢ်ကစီၣ်လၢပိာ်မုၣ်လၢအထံၣ်ပှၤသံကလၤအိၣ်လၢဂ့ၤဒိၣ်အပူၤလီၤ. ဒီးအဆၢဖိ 7 ပၢၢ်လၢ 10 လီၤ. ဒီးစီၤစီလူးစံးဘၣ်အခ့အပှၤ, ဃုန့ၢ်ယၤလၢပိာ်မုၣ်လၢအအိၣ်ဒီးပှၤသံကလၤတဂၤ ဒ်သိးယကလဲၤဆူအအိၣ်ဒီးသံကွၢ်တၢ်လၢအီၤ. ဒီးအခ့အပှၤစံးဘၣ်အီၤ, ကွၢ်ကွၢ်, ပိာ်မုၣ်အိၣ်ဒီးပှၤသံကလၤတဂၤန့ၣ် အိၣ်ဝဲလၢဂ့ၤဒိၣ်အပူၤလီၤ. ဒီးစီၤစီလူးမၤလီၤဆီအသး, ဒီးသိးတၢ်အကူအသိးအဂၤဒီးလဲၤဝဲဒီးပှၤခံဂၤလဲၤဝဲဒီးအီၤ, ဒီးဟဲဆူပိာ်မုၣ်အအိၣ်လၢမုၢ်နၤလီၤ. အဃိသတးန့ၣ်ဒီးတၢ်ခံးအတၢ်မၤ နလူၤလၢမုၢ်နၤ, ဒီးပှၤလၢအသံ, ပှၤအသံအီၤလီၤ. တၢ်ခံးမုၢ်နၤ တၢ်ခံးအတၢ်မၤယဲန့ၣ်န့ၣ် အဝဲအံၤန့ၣ်န့ၣ် လူၤဝဲဒၣ်လၢမနၤခီ, တၢ်ကပီၤအတၢ်မၤယဲန့ၣ်န့ၣ် တအိၣ်လၢအဂီၢ်လၢၤဘၣ်. ဟဲဆူပိာ်မုၣ်တဂၤအိၣ်လၢမုၢ်နၤဒီးစံးဝဲဒၣ်, ဖးန့ၢ်ယၤလၢပှၤသံအကလၤ, ဒီးဒုးဟဲထီၣ်န့ၢ်ယဂီၢ်လၢပှၤတဂၤလၢယစံးဘၣ်နၤန့ၣ်တက့ၢ်. ဒီးပိာ်မုၣ်န့ၣ်စံးဘၣ်အီၤ, ကွၢ်ကွၢ်, တၢ်လၢစီၤစီလူးမၤတ့ၢ်လံန့ၣ်နသ့ၣ်ညါ, လၢအဒိးတဲာ်ကွံာ်ပှၤလၢအအိၣ်ဒီးပှၤသံကလၤ, ဒီးပှၤမဲာ်ထံၣ်ဝံတဖၣ် လၢထံဧိၤကီၢ်ဧိၤအပူၤလီၤ. မၤသးဒ်န့ၣ်ဒီး နပာ်ပျံၤသကိးလၢယသးသမူအဂီၢ် ဒ်သိးယကသံမ့ၢ်အဘၣ်မနုၤလဲၣ်. ပိာ်မုၣ်အီၤန့ၣ် အဝဲဘၣ် defend သး, အဝဲမ့ၢ်တဲလၢထံၣ်ပှၤသံအကလၤန့ၣ် အဝဲစ့ၢ်ကသံအီၤလီၤ. အခီစီၤစီလူးဟ့ၣ်လီၤတ့ၢ်ဃာ်အကလုၢ်န့ၣ် ဒီးစီၤစီလူးဆိၣ်တၢ်လၢအီၤလၢယွၤအမဲာ်ညါဒီးစံးဝဲဒၣ်, ယွၤမူဝဲ, ဒီးတၢ်ဒဲးဘးတအိၣ်ဘၣ်ဒီးနၤလၢတၢ်အံၤအဃိ နီတမံၤဘၣ်. အဝဲမၤမူထီၣ်က့ၤ တၢ်သံတၢ်မၤယဲန့ၣ်, တၢ်မၤလၢအဝဲညိကွံာ်ဝဲ, ဒီးမၤဟးဂီၤကွံာ်ဝဲ တၢ်မၤလၢအတဘၣ်ကစၢ်ယွၤအသး လၢမိၤၡ့တၢ်သိၣ်တၢ်သီညါဝဲ တၢ်ဝဲဆဲန့ၣ်အိၣ်ဘၣ်ဆၣ်က့န့ၣ်ဒီး အဝဲမၤမူထီၣ်က့ၤဝဲ တၢ်မၤသ့ၣ်တဖၣ်အံၤန့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် ကိးထီၣ်ၡမိၤညိကွံာ်စီၤ, ယွၤဃုထၢဒၤဝံးတခီ, ဒီးပိာ်မုၣ်အီၤတဲဒၣ်လၢ တၢ်ဘၣ်ကိးထီၣ်မတၤလဲၣ်. ဒီးစီၤစီလူးအီၤန့ၣ်တဲဒၣ်လၢကိးထီၣ်စီၤဝံစီၤၡမူၤအ့လးလီၤ. ဒီးစီၤၡမူၤအ့လးန့ၣ်တဲဒၣ်လၢ ကစၢ်ယွၤညိကွံာ်စီၤစီလူး, ယွၤဃုထၢစီၤဒၤဝံးတခီအံၤန့ၣ်လီၤ. အဆၢဖိ 11 ပလၢ 19 လီၤ. စီၤစီလူး မၢပိာ်မုၣ်လၢအထံၣ်ပှၤသံကလၤကိးထီၣ်စီၤၡမူၤအလးလီၤ. တၢ်ကီလၢပကနၢ်ပၢၢ်တၢ်ဂ့ၢ်အံၤန့ၣ်လီၤ. ယဲၢ်မိၤၡ့အဆၢဒိၣ် 18 အဆၢဖိ 10 ဆူညါန့ၣ် အဝဲပာ်ဖျါထီၣ်ဝဲဒၣ်လၢ ပှၤသံကလၤယဲန့ၣ် ပှၤလၢအထံၣ်ပှၤသံကလၤ ပှၤဟိၣ်တၢ်ယီတၢ် ပှၤခီမ့ၣ်အူယဲန့ၣ် တၢ်ဝဲဆၢခဲလၢာ်ခဲဆ့န့ၣ်န့ၣ် တဘၣ်အိၣ်ဘၣ်ဘၣ်. ဒီးခဲအံၤန့ၣ်န့ၣ် စီၤစီလူးအီၤန့ၣ် မၤမူထီၣ်က့ၤ တၢ်မၤလၢအထီဒါတၢ်သိၣ်တၢ်သီ, ဒီးတၢ်မၤလၢအဝဲမၤ တၢ်မၤလၢအထီဒါပှၤအမူသ့ၣ်တဖၣ်, ပှၤလၢအကလဲၤတၢ်လၢတၢ်ကပီၤအကျါအဂီၢ်သ့ၣ်တဖၣ် အဝဲမၤမူထီၣ်က့ၤ အဝဲဆၢဖိ 11 ပလၢ 19 လီၤ. ဆၢဖိ 11 ဒီး 19 န့ၣ်စံးဝဲဒၣ်, ပိာ်မုၣ်န့ၣ်စံးဘၣ်အီၤ, ယဘၣ်ဒုးဟဲထီၣ်လၢနဂီၢ်မတၤလဲၣ်. ဒုးဟဲထီၣ်လၢယဂီၢ်စီၤၡမူၤအလးတက့ၢ်. ဒီးတုၤပိာ်မုၣ်န့ၣ်ထံၣ်စီၤၡမူၤအလး ကိးပသူထီၣ်လၢကလုၢ်ဖးဒိၣ်ဒီးပိာ်မုၣ်န့ၣ် ကတိၤတၢ်ဒီးစီၤစီလူး. အဝဲအံၤန့ၣ်န့ၣ် ထံၣ်ဝဲဒၣ်ဝဲ တၢ်ဝဲဆၢန့ၣ်မ့ၢ်ဝဲဒၣ် မုၣ်ကီၤလံၢ်အတၢ်ပျိာ်လဲလီၤအသး ဒ်ပှၤတၢ်ကပီၤဖိအသိးလီၤ. အဃိသတးန့ၣ်န့ၣ်ဒီး စီၤပီလူးတဲဒၣ်လၢ မုၣ်ကီၤလံၢ်န့ၣ် ပျိာ်လဲလိာ်အသး ဒ်ပှၤတၢ်ကပီၤဖိအသိး ကိးပသူထီၣ်လၢကလုၢ်ဖးဒိၣ်ဒီးပိာ်မုၣ်န့ၣ် ကတိၤတၢ်စီၤစီလူးစံးဝဲဒၣ် နလီန့ၢ်ယၤ, မ့ၢ်ဘၣ်မနုၤလဲၣ်, အဂ့ၢ်ဒ်အံၤ, နမ့ၢ်စီၤစီလူးလီၤ. အခီပညီန့ၣ်န့ၣ် စီၤစီလူးတခီဒီး အခီပညီန့ၣ်န့ၣ် စီၤၡမူၤအလးန့ၣ် အိၣ်ဒီးအတၢ်ဘၣ်ထွဲတနဲၣ်ဒီး အခဲအံၤအတၢ်ဘၣ်ထွဲန့ၣ် တအိၣ်လၢဒီး အခဲအံၤန့ၣ် စီၤစီလူးအဲၣ်ဒိးထံၣ်ဝဲဒၣ်စီၤၡမူၤအလးန့ၣ် ဖျါလၢပှၤထံၣ်ပှၤသံကလၤပိာ်မုၣ်တဂၤနၢ်ပၢၢ်လီၤ. ဒီးစီၤပၤစံးဘၣ်အီၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, နထံၣ်ဘၣ်တၢ်မနုၤတမံၤ. ပိာ်မုၣ်န့ၣ်စံးဘၣ်အီၤ, စီၤစီလူးစံးဘၣ်စီၤစီလူး, ယထံၣ်ကစၢ်ဟဲထီၣ်လၢဟီၣ်ခိၣ်လာ်လီၤ. ဒီးစံးဘၣ်အီၤ, က့ၤအဂီၢ်, မၤသးဒ်န့ၣ်. စံးဝဲဒၣ်, ပှၤသးပှၢ်တဂၤ ဟဲထီၣ်လုၢ်ဘၢအသးလၢယၤတဘ့ၣ်လီၤ. အနီၢ်နီၢ်ဒ်ဒီး တမ့ၢ်စီၤစီလူးထံၣ်ဝဲဘၣ်, မ့ၢ်ပိာ်မုၣ်တဂၤထံၣ်ဝဲဒၣ်, မၤသးဒ်သိးတၢ်အကလၤဒ်န့ၣ်စ့ၢ်နီၤ. ဒီးစီၤစီလူးသ့ၣ်ညါ မ့ၢ်စီၤၡမူၤအလးဒီးဆူလီၤအခိၣ်, အဃိသတးန့ၣ်ဒီး တၢ်လၢအထံၣ်ဝဲခဲလၢာ်န့ၣ် အဝဲနာ်ဝဲသပှၢ်ကတၢၢ်လီၤ. အဝဲန့ၣ်ကမ့ၢ်ဒၣ် စီၤၡမူၤအလးလီၤ, ဟဲထီၣ်လီၤ, ကကတိၤတၢ်ဒီးယၤ. အဃိသတးန့ၣ်ဒီး ပမ့ၢ်တပာ်ပတၢ်စူၢ်တၢ်နာ်လၢကစၢ်ယွၤအပူၤန့ၣ် ကယဲၢ်မ့ၢ်တၢ်ခဲလၢာ် လၢပဆိကမိၣ်ဒီးပကူၣ်ထီၣ်ဖးလီၤဒီးပထံၣ်အီၤန့ၣ် ပနာ်အီၤလီၤ. အခီပညီ ပကူၣ်ထီၣ်ဖးလီၤတၢ်လၢစီးပွားရေး, ပနာ်စီးပွားရေး, ပကူၣ်ထီၣ်ဖးလီၤတၢ်လၢစစ်ရေး, ပနာ်သုးလီၤ. အခီပညီ ပတနာ်က့ၤကစၢ်ယွၤဘၣ်မနုၤ ပပာ်ပတၢ်စူၢ်တၢ်နာ်ဒီးကစၢ်ယွၤန့ၣ် ပပာ်က့ၤလၢတၢ်လီၢ်ခံ. အဃိသတးန့ၣ်န့ၣ် အဝဲဒၣ်ပိာ်မုၣ်န့ၣ် တဲဘၣ်အီၤတဘျီဃီဒီး အဝဲဆိကမိၣ်တၢ်ဝဲမ့ၢ်ဒၣ် စီၤၡမူၤအလးဟဲထီၣ်လၢဟီၣ်ခိၣ်လာ်လီၤ. အဝဲန့ၣ်မ့ၢ်ဒၣ် မုၣ်ကီၤလံၢ်အတၢ်ဖံးတၢ်မၤ. 14 န့ၣ်စံးဘၣ်, က့ၤအဂီၢ်, မၤသးဒ်လဲၣ်. 14, ပှၤသးပှၢ်တဂၤဟဲထီၣ်လုၢ်ဘၢအသးလၢယၤတဘ့ၣ်ဒီး စီၤစီလူးသ့ၣ်ညါ စီၤၡမူၤအလးဒီးဆူလီၤအခိၣ်လီၤ. ဟီၣ်ခိၣ်တီၤလီၤကဒံကလီၤဒီး စီၤၡမူၤအလး စံးဘၣ်စီၤစီလူး, အခီပညီန့ၣ်န့ၣ် flow န့ၣ် မၤသးဒ်သိး စီၤစီလူး, စီၤၡမူၤအလး ဟဲပာ်ဖျါထီၣ်အသးနီၢ်နီၢ်လီၤ. အနီၢ်နီၢ်တခီဒီး တၢ်ဝဲမ့ၢ်ဒၣ် မုၣ်ကီၤလံၢ်, မုၣ်ကီၤလံၢ်တဘျီတခီၣ်န့ၣ် ကတိၤတၢ်ဒ်န့ၣ်စ့ၢ်နီၤ. နမၤကိၢ်မၤဂီၤ ဒီးနဒုးဟဲထီၣ်ဒံးယၤ ဘၣ်မနုၤလဲၣ်. ဒီးစီၤၡမူၤအလး ယဘၣ်တၢ်ကိၢ်တၢ်ဂီၤဒိၣ်မးလီၤ. အဂ့ၢ်ဒ်အံၤ, ပှၤဖလံးစတံဖိဒုးတၢ်ဒီးယွၤလၢသဒၣ်ယၤဝံၤတဖၣ်မ့ၢ်ဂ့ၤ, တၢ်မံမီၢ်တစံးဆၢဘၣ်ယၤဘၣ်. ယကိးထီၣ်လံနၤ, ဒ်သိးယကဘၣ်မၤဒ်လဲၣ်ဒ်လဲၣ်န့ၣ် နကဘိးဘၣ်သ့ၣ်ညါယၤလီၤ. ဒီးစီၤစီလူးတဲဒၣ်လၢအခီပညီန့ၣ်န့ၣ် ကစၢ်ယွၤသုးကွံာ်လံနဘီနဘုၣ်ဒီး ကစၢ်ယွၤဟ့ၣ်လီၤလၢစီၤဒၤဝံးလီၤ. အဆၢဖိ 16, 17 န့ၣ် ပဖးဝံၤလီၤ. 18 န့ၣ်န့ၣ် မ့ၢ်တဒိကနၣ်ဘၣ်ယွၤအကလုၢ်ကထါ, ဒီးတမၤဘၣ်ဖဲယွၤအသးထီၣ်ဆူၣ်လၢဂမၤလ့းအလိၤဘၣ်. အခီပညီလၢညါခီန့ၣ် အဝဲလဲၤဒုးတၢ်ဒီးပှၤအမၤလ့းဖိဒီး ကစၢ်ယွၤန့ၣ်တဲဒၣ်လၢတၢ်ခဲလၢာ်နဘၣ်မၤသံကွံာ်ခဲလၢာ်ခဲဆ့လီၤ. ဖဲန့ၣ် အဝဲတဒိကနၣ် ယွၤဟ့ၣ်လီၤကွံာ်အံၣ်စရ့လး, ဒီးနၤလၢပှၤဖလံးစတံဖိအစုပူၤဒီး ခဲဂီၤကိးန့ၣ် နဲဒၣ်ဒီးနဖိခွါတဖၣ်ကအိၣ်ဒီးယၤလီၤ. ယွၤကဟ့ၣ်လီၤကွံာ်အံၣ်စရ့လးအပှၤသုးမုၢ်စ့ၢ်ကီးလၢပှၤဖလံးစတံဖိအစုပူၤလီၤ. ခီပညီန့ၣ်န့ၣ် နပှၤယဲန့ၣ်န့ၣ် ကဆူခဲလၢာ်ခဲဆ့လီၤ. အဃိသတးန့ၣ်န့ၣ်ဒီး တၢ်လၢ စီၤပၤစီၤစီလူးလဲၤသံကွၢ်တၢ်လၢပိာ်မုၣ်လၢအထံၣ်ပှၤသံကလၤန့ၣ် အဝဲတမ့ၢ်ကျဲဘၣ်ဘၣ်, မ့ၢ်ကျဲလၢယွၤဘၣ်. အဃိသတးယွၤတကတိၤတၢ်ဒီး စီၤစီလူးဒီးယွၤတလီၣ်ဖျါထီၣ်အသးဒီးအဝဲဒၣ် လဲၤဆူကျဲလၢအတတီတလိၤအပူၤလီၤ. ယွၤတကတိၤလၢၤတၢ်ဒီး ယွၤတစံးဆၢတၢ်ဒီး ကစၢ်ယွၤန့ၣ် Yahweh had departed from Saul. အဃိသတး ကစၢ်ယွၤန့ၣ် လဲၤသဒၣ်လံအီၤလံ. တၢ်ခံးအဖိ ကျိာ်လဲလိာ်သးလၢတၢ်ကပီၤလီၤ. အဝဲမ့ၢ်ဝဲဒၣ် counterfeit, counterfeit စံးန့ၣ် အဝဲပှၤမၤအတုလီၤ. ဘၣ်ဆၣ်န့ၣ် ပှၤမၤဒ်အစစ်အသို့လီၤ. ဘၣ်ဆၣ်တတဲလၢအတု, မၤအစစ်လီၤ. ဘၣ်ဆၣ်တမ့ၢ်အစစ်, မ့ၢ်ဒၣ်အတုလီၤ. အဝဲ counterfeit vision န့ၣ် ဒီးစီၤပီလူးနးထီရီသးန့ၣ်တဂ့ၤ. အဃိသတးန့ၣ်န့ၣ်ဒီး ပတၢ်အိၣ်မူအပူၤန့ၣ်န့ၣ် ပလိၣ်ဘၣ်တၢ်သံကွၢ်တၢ်စံးဆၢ, အဃိသတးန့ၣ်ဒီး ပကလဲၤဆူကစၢ်ယွၤအအိၣ်, ပကဆီၣ်လီၤပသး ဒီးကစၢ်ယွၤန့ၣ် ကစံးဆၢပှၤအံၤန့ၣ်လီၤ. ပလဲၤဆူတၢ်ခံးတၢ်နၤအကျဲဒီး အဝဲအံၤန့ၣ်ကဲထီၣ်က့ၤတၢ်ကီတၢ်ခဲအံၤန့ၣ်လီၤ. တၢ်မၤလိလွံၢ်မံၤတမံၤန့ၣ်မ့ၢ်ဝဲဒၣ် စီၤလူးလီၤဃံၤဒီဂၤညါ ဘၣ်နးအဂီၢ် အိးထီၣ်ဂံၢ်ဘါ. စီၤစီလူးန့ၣ်န့ၣ် တုၤမ့ၢ်အဝဲနၢ်ဟူတၢ်ကတိၤဒ်န့ၣ်ဒီး အဝဲဒၣ်လီၤဃံၤ, လံာ်စီဆှံန့ၣ် ဖုမ့ၢ်စံးတဲလီၤဃံၤဒီဂၤညါလီၤ. အဝဲကလီၤကလီန့ၣ်တဲဒၣ်လၢ full length, full length on the ground, on the ground လီၤဃံၤဒီ လၢခဲခါကျိာ် ဒီလီၤ ဒါလီၤအသးဘျၢယူၢ်ကလးလၢဟီၣ်ခိၣ်လိၤလီၤ. အဝဲပျံၤတၢ်ဖုးတၢ်အဂံၢ်အဘါ, အစုအဂံၢ်ဘါ, အခီၣ်အဂံၢ်ဘါ, အပျိၢ်အဂံၢ်ဘါ, တၢ်မနုၤမးအဂံၢ်အဘါတအိၣ်န့ၣ်လီၤ. အဝဲပယီၤလီၤန့ၣ် ယူဒၤသၣ်တဲ အလျားဖြတ်, အလျားဖြတ်ဝပ်လဲနေ၍အခီပညီန့ၣ် ဒီဂၤညါလီၤ, အဝဲလီၤဃံၤဝဲလီၤ. အဃိသတးန့ၣ်န့ၣ်ဒီး စီၤလူးလီၤဃံၤဒီဂၤညါ ဒီးဝံမုၣ်အီၤန့ၣ်န့ၣ် မၤန့ၢ်အီၤတၢ်အီၣ်တၢ်အီ, ဒီးစီၤစီလူးတဲသးတအီၣ်, တၢ်တသ့တန့ၢ်ကျၢၤပဲာ်ပၢ် လီၤဘှံးလီၤတီၤ, ဒီးဝံမုၣ်အီၤန့ၣ် မၤန့ၢ်အီၤတၢ်အီၣ်, ဒီးလၢခံအီၤန့ၣ် ပှၤဒုးအီၣ်ဒီးအဝဲအဂံၢ်အဘါထီၣ်လီၤ. တၢ်အီၣ်အဂံၢ်အဘါထီၣ်ဝဲန့ၣ် ပမၤထါဒီး ပစံးလၢဘၣ်နးအဂီၢ်, ဘၣ်နးအဂီၢ် အိးထီၣ်ဂံၢ်ဘါ, အိးထီၣ်ဂံၢ်ဘါ. တဘျီဘျီကီးန့ၣ် ပအိၣ်မူ ပတလဲၤတၢ်လၢကျဲမ့ၢ်ကျဲတီဒီး ပချုးပဂံၢ်ပဘါကအိၣ်အဂီၢ် ပမၤဒီးတၢ်လၢပမၤယဲန့ၣ် ကဲထီၣ်က့ၤဒၣ် ပကဘၣ်နးဘၣ်ဖှီၣ်အဂီၢ်, ပကဘၣ်ကီဘၣ်ခဲအဂီၢ်, ပအဲၣ်ဒိးပသးသမူထီဘၣ်ဆၣ်က့န့ၣ်ဒီး တမ့ၢ်လၢတၢ်ဆိၣ်ဂ့ၤဆိၣ်ဝါ လၢပဘၣ်နးဘၣ်ဖှီၣ်အဂီၢ်, ပအဲၣ်ဒိးအီၣ်ကုၢ်အီပှဲၤလၢတၢ်နးတၢ်ဖှီၣ်အဂီၢ်. အဃိသတးန့ၣ် စီၤစီလူးအီၤန့ၣ် အဝဲအီၣ်တၢ်, အီၣ်တၢ်ဝဲန့ၣ်န့ၣ် မ့ၢ်ဒ်သိးဆူညါန့ၣ် အဝဲဒၣ်ကလဲၤထီၣ်တၢ်ဒုးဒီးကဆူအဂီၢ်အံၤန့ၣ်လီၤ. အဃိသတးပမၤထါဒီးပတဲလၢ ဘၣ်နးအဂီၢ်အိးထီၣ်ဂံၢ်ဘါန့ၣ်လီၤ. အဆၢဖိ 10 ပလၢ 25 န့ၣ် စံးဝဲဒၣ် စီၤစီလူးလီၤဃံၤဒီဂၤညါလၢဟီၣ်ခိၣ်အဖီခိၣ် full length, full length on the ground လီၤ. ဒီးပျံၤတၢ်ဒိၣ်ဒိၣ်ကလဲာ် ဒီးစီၤၡမူၤအ့လးအတၢ်ကတိၤအဃိဒီး အဂံၢ်အဘါ တၢ်ဂံၢ်တၢ်ဘါတအိၣ်ဘၣ်အဂ့ၢ်ဝံၤ မုၢ်တနံၤသ့တနံၤကျၢၤ သီတနၤကျၢၤတအီၣ်ဘၣ်တၢ်ဘၣ်. ဒီးပိာ်မုၣ်န့ၣ် ဟဲဆူစီၤစီလူးအအိၣ်ဒီးထံၣ်ဘၣ်ဝဲလၢအဘၣ်တၢ်ကိၢ်တၢ်ဂီၤဒိၣ်ဒိၣ်ကလဲာ်ဒီးစံးဘၣ်အီၤ, ကွၢ်ကွၢ်, နကပိာ်မုၣ်ဒိကနၣ်နကလုၢ်ကထါ, ဒီးယပာ်ယသးသမူလၢယစုပူၤ, ဒီးယဒိကနၣ်လံတၢ်ကတိၤ လၢ တၢ်ကတိၤလၢကတိၤတၢ်ဒီးယၤလံ. ခဲကနံၣ်အံၤ ဒိကနၣ်လၢ်နဲနကုၢ်ပိာ်မုၣ် အခီပညီန့ၣ်န့ၣ် ပှၤကတိၤတၢ်ဒီး ယဒိကနၣ်ဒီး ယတဲနၤလံ. အခဲအံၤန့ၣ်န့ၣ် ဒိကနၣ်က့ၤယကလုၢ်ဒီး ယကတဲနၤဒီး ဒိကနၣ်နကုၢ်ပိာ်မုၣ်ကလုၢ်ဒီး ဒုးပာ်ယၤလၢကိၣ်တစဲးလၢနမဲာ်ညါဒီးအီၣ်တၢ် ဒ်သိးတုၤနလဲၤပိာ်ကျဲဒီးနကအိၣ်ဒီးတၢ်ဂံၢ်တၢ်ဘါန့ၣ်တက့ၢ်. ဒီးဂ့ၢ်လိာ်ဝဲဒီး စံးဝဲဒၣ် ယတအီၣ်ဘၣ်, ဘၣ်ဆၣ်ဒီးအခ့အပှၤပိာ်မုၣ်န့ၣ် ဂုာ်မၤန့ၢ်အီၤဒီး ဒိကနၣ်အကလုၢ်ဒီးဂဲၤဆၢထၢၣ်လၢဟီၣ်ခိၣ်ဒီး ဆ့ၣ်နီၤဝဲလၢအလီၢ်မံအဖီခိၣ်လီၤ. ပိာ်မုၣ်န့ၣ်အိၣ်ဒီး ဂီၤဖံးဖိအဘီၣ်တဒု လၢအဟံၣ်ပူၤဒီးမၤချ့ချ့မၤသံဝဲဒီးဟံးန့ၢ်ကိၣ်ကမူၣ်ဒီး စံးဝဲဒီး ကုၢ်ကိၣ်တဃါဃုာ်ဘၣ်ဒီးကိၣ်မံၤလၢအဝဲန့ၣ်လီၤ. ဒီးဟဲပာ်လီၤစီၤစီလူးအမဲာ်ညါဒီးအခ့အပှၤအမဲာ်ညါဒီးအဝဲသ့ၣ်အီၣ်ဝဲလီၤ. ဒီးဂဲၤဆၢထၢၣ်ဒီးဟးထီၣ်ကွံာ်လၢမုၢ်နၤန့ၣ်လီၤ. အခီပညီန့ၣ်န့ၣ် ပိာ်မုၣ်လၢအထံၣ်ပှၤသံအကလၤ ပှၤအိၣ်လၢတၢ်ခံးအတၢ်မၤ အညါပူၤစ့ၢ်ကီးန့ၣ်ဒီးန့ၣ်ဒီး အဝဲအံၤန့ၣ်န့ၣ် အစေတနာ အတၢ်သူၣ်အိၣ်သးအိၣ် အတၢ်အံးထွဲကွၢ်ထွဲ အတၢ်ကဟုကယာ်ဂ့ၤအါကံလီၤ. ဒီးတုၤဒၣ်လဲာ်စီၤစီလူးတူၢ်လိာ် အတၢ်အံးထွဲကွၢ်ထွဲ ဒီးကဟ့ၣ်ထီၣ်က့ၤအဂံၢ်အဘါ ဒီးကမူဝဲဒၣ်လၢတၢ်အၢတၢ်သီအပူၤန့ၣ်လီၤ. ပှၤလၢအအိၣ်လၢတၢ်အၢတၢ်သီအပူၤ အတၢ်မၤဂ့ၤမၤဘျုးနၤန့ၣ် အိၣ်ဒၣ်နကမူဒၣ်လၢဒၣ် တၢ်အၢတၢ်သီအပူၤလီၤ. အဃိသတးန့ၣ်ဒီး နဘၣ်အိၣ်မူလၢယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါဒီး ပှၤလၢအခီသူၣ်အိၣ်သးအိၣ်နၤဆဲန့ၣ် ကမ့ၢ်ပှၤအိၣ်လၢတၢ်ကပီၤပူၤနီၢ်နီၢ်, ပှၤအဲၣ်ဘၣ်နၤနီၢ်နီၢ် ဒီးအတၢ်မၤဂ့ၤမၤဘျုးဒီး နကန့ၢ်က့ၤတၢ်ဂံၢ်တၢ်ဘါ ဒီးနကမူလၢတၢ်ဆိၣ်ဂ့ၤဆိၣ်ဝါအဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ကလုၢ်ကထါဒီးဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပကသံကွၢ်တၢ်လၢမတၤလဲၣ်. မုၢ်မဆါတနံၤညါအံၤန့ၣ် ထံဂ့ၢ်ကီၢ်ဂ့ၢ်တၢ်အိၣ်အသး တၢ်ဆူးတၢ်ဆါတၢ်အိၣ်အသး တၢ်ကီတၢ်ခဲတၢ်ဖံးအီၣ်မၤအီၣ်တၢ်အိၣ်အသးခဲလၢာ်ခဲဆ့န့ၣ် ပသံကွၢ်တၢ်တၢ်လၢကစၢ်ယွၤပာ်လီၤပတၢ်အိၣ်မူလၢကစၢ်ယွၤလၢယွၤအတၢ်ဆိၣ်ဂ့ၤဆိၣ်ဝါ ယွၤအတၢ်အံးထွဲကွၢ်ထွဲ ယွၤအတၢ်ပၢတၢ်ဆှၢဒီးတကပၤဒုဒီး ပအိၣ်မူလၢယွၤအကျဲမ့ၢ်ကျဲတီအပူၤဒီးပသးခုဒိၣ်မးလီၤ. အကတီၢ်ဒီးနၤကစၢ်ယွၤဧၢ ကွၢ်က့ၤ ပပှၤဂီၢ်မုၢ် ဒီးကွၢ်က့ၤပထံပကီၢ် ကွၢ်က့ၤပှၤကလုာ်တဖၣ် ကွၢ်က့ၤ ပသုးမုၢ်သံၣ်ဘိတဖၣ် ဒီးပပှၤဘၣ်ဃ့ၢ်မှံဟးဖျိး ခဝ့ၡၢၣ်ဒီးကီၢ်ဘ့ၣ် 20 ဒီးပှၤကလုာ်ပှၤကညီသ့ၣ်တဖၣ်အိၣ်လၢထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤခဲလၢာ် ကစၢ်က့ၤကွၢ်က့ၤ ပှၤကလုာ်ပှၤကညီသုတလီၤမုၢ်လီၤဖးတဂ့ၤဒီး ကအိၣ်ဃူအိၣ်ဖိး ပမ့ၢ်လီၤမုၢ်လီၤဖးဒီး ပကကဲဒၣ်ပှၤအပျဲၢ်လီၤ. လၢတၢ်န့ၣ်အဃိသတးဒီး ပကမၤနၢၤက့ၤတၢ်လၢတၢ်တီတၢ်လိၤတၢ်စီတၢ်ဆှံအပူၤဒီးတနံၤအတၢ်အိၣ်မူ ကစၢ်ဆှၢပှၤ ကစၢ်ဆိၣ်ဂ့ၤက့ၤပှၤဒီးပကအိၣ်မူမၤလၤမၤကပီၤဘၣ်ကစၢ်ယွၤ လၢတၢ်အိၣ်မူအလၢအပှဲၤအပူၤဒီး ပသုတလီၤဃံၤလၢာ်အခၢး ဒါလီၤပသးဒီးလီၤဃံၤတဂ့ၤ. မ့မ့ၢ်တခီ ပကဂဲၤဆၢထၢၣ် အိၣ်ဒီးတၢ်ဂံၢ်တၢ်ဘါဒီး မၤကစၢ်ယွၤအတၢ်မၤကသ့ဒၣ်ဝဲ မၤစၢၤဒီးဆိၣ်ဂ့ၤဘၣ်ခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. Give me the Bible, holy message shining. Thy light shall guide me in the narrow way. Precept and promise, law and love combining, till night shall vanish.